ကီၢ်ချၢဒၢ အနံၣ် 50 တၢ်လဲၤခီဖျိတၢ်စံးဘျုးစံးဖှိၣ်ဒီး သရၣ်ဘိၣ်ဟၣ်န့ၣ် အဝဲတဲယၤ ထီၣ်သီလါထီၣ်သီဒီး ပကဘၣ်မၤဝဲတၢ်စံးဘျုးစံးဖှိၣ် ဒီးဖိလံၤအိၣ်ဝဲဟဲအိၣ်ဝဲတၢ်မ့ၣ်ပိၢ်မ့ၣ်ညါဖဲကဆှဲအဂီၢ်, အဃိသတးဒီး အဝဲကမၤဝဲတဂၤဒီးတၢ်ဂံၢ်တၢ်ဘါတအိၣ်ဘၣ်. မ့ၢ်ကတဲသကိးနီၣ်ဒီးအတၢ်အိၣ်ဖှိၣ်န့ၣ် မၤသကိးသ့ယၤ, မၤသကိးနံၤဝါ, မ့ၢ်ထဲလဲၣ်ထဲလဲၣ်, အဝဲတဲအီၤဒီးနကဟံးမူဒါထဲလဲၣ်, တဲသးဝဲသ့ၣ် သးကဟံးဂီၤမူဒါယဲၢ်မၢ, တဲအီၤမ့ၢ်ဒ်န့ၣ်ဒီး ကျဲၤကွၢ်, နတယာ်ကွၢ်ကလဲၤဆံးအါလဲၣ်, တဲဒီးမၤတနံၤအါလၢကနံၤအီၤ, မၤအီၤတကလးဖိဧါ. တဲမ့ၢ်ဒ်န့ၣ် မၤသကိးက့ၤတဲသကိး ဘၣ်တဲသကိးလၢတၢ်အိၣ်ဖှိၣ်ဒံး, လဲၤလၢတၢ်အိၣ်ဖှိၣ်လီၤဒီးဘၣ်တဲသကိး, တမ့ၢ်ပှၤတဂၤတၢ်မၤလၢၤဘၣ်, အဝဲတၢ်ဟီဒ်ညီ, ဒ်သိးမူဒါတဂၤဟီဒီးတၢ်ညီအဝဲတၢ်ဟီဒ်တဟံးဒ် အဝဲန့ၣ်ဒ်ယတဲအသိးလီၤ. ယပာ်ဂံၢ်ပာ်ဘါသု, ဒီးယပာ်လုၢ်ပာ်ပှ့ၤသု, သုတၢ်သ့တၢ်ဘၣ်အိၣ်, သုတၢ်ဒိသးဒိအိၣ်, တၢ်အိၣ်လၢအိၣ်ပှဲၤဒီးသုလီၤ. ထဲတမံၤန့ၣ် တၢ်လၢယအဲၣ်ဒိးတဲသု, ပှၤကူၣ်ဘၣ်ကူၣ်သ့ဒီးပှၤသ့လံာ်သ့လဲၢ်န့ၣ် တဒ်သိးလိာ်အသးဘၣ်. ပှၤသ့ကွဲးသ့ဖးဒီးပှၤကူၣ်ဘၣ်ကူၣ်သ့န့ၣ် တဒ်သိးလိာ်အသးဘၣ်. သုအိၣ်လၢပမဲာ်ညါခဲအံၤသ့ၣ်တဖၣ်န့ၣ် သုတီၤ 10 တဂၤမးတအိၣ်ဘၣ်. ဘၣ်ဆၣ်ဒီး သုတၢ်သ့တၢ်ဘၣ်, သုတၢ်ကူၣ်ဘၣ်ကူၣ်သ့ လၢကဒီသဒၢသုထံဖိကီၢ်ဖိ ကဒီသဒၢလီၤသးန့ၣ် မ့ၢ်တၢ်လၢအအိၣ်လၢအိၣ်ပှဲၤလီၤမ့ၢ်နီၤ. မ့ၢ်တၢ်လၢအအိၣ်လၢအိၣ်ပှဲၤ, ပတဲသ့လီၤ. ဘၣ်မနုၤအဃိလဲၣ်န့ၣ် ပှၤတနီၤနီၤန့ၣ် ကဆိကမိၣ်သုလၢပှၤဒိၣ်အံၤ ပှၤတသ့လံာ်သ့လဲၢ်ဘၣ်, ဟါမၢ်မနုၤလဲၣ်, အိၣ်မးမနုၤလဲၣ်, တမ့ၢ်ဒ်န့ၣ်ဘၣ်. ပှၤလၢထံၣ်တၢ်ဒ်န့ၣ်သ့ၣ်တဖၣ်န့ၣ် မ့ၢ်ပှၤလၢအတဆိကမိၣ်ထံဆိကမိၣ်ရီတၢ်ဘၣ်မ့ၢ်နီၤ. တၢ်လၢယအဲၣ်ဒိးတဲအီၤန့ၣ် သုလၢသုအိၣ်တၢ်မဲာ်ညါသ့ၣ်တဖၣ်အံၤန့ၣ် ပမ့ၢ်ကွၢ်ထံက့ၤန့ၣ် သုတ့ၢ်တအိၣ်တီတအိၣ်ဘၣ်ဆၣ်န့ၣ် သုတၢ်သူၣ်ဒိသးဒိန့ၣ် ပလိၤတချုးဘၣ်, တပမၤတဘူးစ့ၢ်ကီးဘၣ်. ဒီးပှၤလၢအမၤဘူးန့ၣ်အိၣ်လီၤစှၤဂၤလီၤ ပမ့ၢ်တဲတၢ်ကတိၤလၢာ်န့ၣ် ပှၤဒ်သိးယၤန့ၣ် ယမၤတဘူးဘၣ်, ယတဲသုလိၤလီၤ ယအၢၣ်လီၤလီၤ. အဝဲန့ၣ်တခါ ဒီးတၢ်လၢသုန့ၢ်ဘၣ်မနုၤအဃိ ယတဲသုကဲပှၤကူၣ်ဘၣ်ကူၣ်သ့လဲၣ်န့ၣ် သုအိၣ်လၢခုပူၤပှၢ်ပူၤ, သုအိၣ်လၢကစၢၢ်ခိၣ်ကလိကျါ လၢတၢ်မ့ၣ်ခိၣ်မဲာ်ညါ, သုအိၣ်လၢ အဝဲန့ၣ်တၢ်စူၤတၢ်ကၠီတဘျီဘျီဒီးတၢ်ကိၢ်တၢ်ခုၣ် အီၣ်ဘၣ်လၢလၢတလၢလၢ တအီဘၣ်ကသံၣ်ကသီဘၣ်, ဘၣ်ဆၣ်န့ၣ်သုတၢ်သူၣ်ဒိသးဒိအိၣ်, ဒီးသုမၤတၢ်လၢသုပှၤကလုာ်အဂီၢ်တ့ၢ်တ့ၢ်ဖျုဖျု, ဒီးအဝဲန့ၣ်ယပာ်လုၢ်ပာ်ပှ့ၤသု, ဘၣ်မနုၤအဃိန့ၣ် သုဘၣ်ကွၢ်ဆၢၣ်မဲာ်ဒီး မီၤစိရိၤပယီၤသုး လၢဟဲထီၣ်လၢသုဟီၣ်ကဝီၤဖဲသ့ၣ်တဖၣ်န့ၣ်, မ့ၢ်ကွၢ်ထံက့ၤန့ၣ် ပှၤသ့ၣ်တဖၣ်အံၤန့ၣ် တနီၤနီၤ အခိၣ်အနၢ်တနီၤနီၤန့ၣ် ကလဲၤလၢ Russia ကီၢ်ဒီးကဟဲက့ၤက့ၤ, တနီၤနီၤဒီးကလဲၤမၤလိတၢ်လၢကၠိဒိၣ်ကၠိထီဒီးကအိၣ်က့ၤ, ပှၤတီခိၣ်ရိၣ်မဲသ့ၣ်တဖၣ်န့ၣ် အါတက့ၢ်ဖျိဝဲဒၣ်ဘိၣ်သ့ၣ်ဒါခဲလၢာ်လီၤ. ဒီးဖျိဝဲဒၣ်တၢ်မၤလိလၢထံဂုၤကီၢ်ဂၤလီၤ. ဒီးပှၤဒူၣ်သ့ၣ်တဖၣ်န့ၣ် ဟဲတုၤလၢဖဲန့ၣ် မနုၤအဃိလဲၣ်န့ၣ် ခီဖျိလၢအအီၣ်လါမုၢ်အီၣ်လါလဲ, ဒီးအဝဲသ့ၣ်တဖၣ်န့ၣ် ဘၣ် ခီပညီခီလဲသးသမူဒီးကျိၣ်အိၣ်စ့အိၣ်လီၤ. လၢဟံၣ်ဖိဃီဖိကအီၣ်ဘၣ်အဂီၢ်န့ၣ် ခီလဲသးသမူလီၤမ့ၢ်နီၤ. မ့မ့ၢ်ဒ်သိးနၤန့ၣ် သုဝဲသ့ၣ်တဖၣ်န့ၣ် သုလါမုၢ်တအိၣ်ဘၣ်, သုလါလဲတအိၣ်ဘၣ်, ခီဖျိလၢမူဒါလၢအလီၤဘၣ်သု လၢသုထံကီၢ်ဒီးပှၤကလုာ်အဂီၢ်န့ၣ် သုမၤဂ့ၤကတၢၢ်, သုကျဲးစၢးအဂ့ၤကတၢၢ်, ဒီးပပာ်လၤပာ်ကပီၤသု, ပပာ်ကဖၢလၢပသးလၢသုဃိ, လၢသုအိၣ်အဃိသတးန့ၣ် ပပှၤကလုာ် လဲၤအိၣ်ဖဲလဲၣ်ဖဲလဲၣ်န့ၣ် တၢ်သ့ၣ်ညါဒ်အီၤလၢကညီတၢ်ပၢၢ်ဆၢ, တၢ်သ့ၣ်ညါဒ်အီၤလၢကီၢ်သူလ့ၤအသုးမုၢ်ဒိၣ်အိၣ်ဒံး, အဝဲန့ၣ်န့ၣ် မ့ၢ်တၢ်တခါလၢသုကဘၣ်ပာ်ကဖၢလၢလီၤသုသး, တလိၣ်လၢဆိကမိၣ်ဆံးလီၤသး ယၤယမၤတၢ်လၢယပှၤကလုာ်အဂီၢ်တသ့တၢ်နီတမံၤဘၣ်, ယၤန့ၣ် ယတကဲဘျုးဘၣ်န့ၣ် ဆိကမိၣ်တဂ့ၤ. တၢ်လၢယအဲၣ်ဒိးတဲသုအီၤန့ၣ် အဝဲ ဒ်သုမၤတ့ၢ်လံအသိးန့ၣ် မၤလၢအဂ့ၤကတၢၢ်, ဒီးအဝဲန့ၣ် သုမၤတ့ၢ်လံအသိးန့ၣ် တၢ်သူၣ်ဒိၣ်သးဒိၣ်န့ၣ်လၢပှဲၤလံ, တၢ်သ့တၢ်ဘၣ်န့ၣ် တနံၤဂီၢ်တနံၤဂီၢ်န့ၣ် မၤထီထီၣ်အီၤ မၤဘၣ်ထီၣ်အီၤ, သုတၢ်သ့တၢ်ဘၣ်သ့ၣ်တဖၣ်န့ၣ် နထိၣ်သတြီၤဒီးပတၢ်သ့တၢ်ဘၣ်န့ၣ် တဒ်သိးလိာ်အသးဘၣ်. အဃိသတးန့ၣ်န့ၣ် ဘၣ်မနုၤစိၤယတဲတဒ်သိးလိာ်အသးလဲၣ်, တၢ်မၤလၢသုမၤသ့ၣ်တဖၣ်န့ၣ် အိၣ်လၢလၢၢ်ခိၣ် အိၣ်လၢလ့ကျဲ အိၣ်လၢသ့ၣ်ကပူၤ အိၣ်လၢဝၣ်ကပၤ အိၣ်လၢဟီၣ်ခိၣ်လာ် အိၣ်လၢတၢ်ဖးဖီ, တၢ်သ့ၣ်တဖၣ်န့ၣ် ယတသ့ၣ်ညါဘၣ် ဒီးယမၤတသ့ဘၣ် ဒီးယမၤတဘူၣ်ဘၣ် ဒီးယမၤတဘၣ်ဘၣ်. အဝဲန့ၣ်ဒီးပှၤဂၤမ့ၢ်တဲန့ၢ်သးသ့သးဘၣ်ဒီး ယၤဒီးယၤတဂၤဒီး ယဲယတဲလီၤ လိၤလိၤလီၤ. တၢ်ဂ့ၢ်ဝဲန့ၣ်သ့ၣ်တဖၣ်န့ၣ် မ့ၢ်တၢ်တခါလၢအလီၤဆိကမိၣ်, ဒီးအဝဲန့ၣ်န့ၣ် မ့ၢ်တၢ်တခါလၢပပာ်ကဖၢလၢပသးလၢသုဃိလီၤ. ဒီးဆူမဲာ်ညါတထံၣ်န့ၣ် တၢ်လၢယအဲၣ်ပာ်လၤပာ်ကပီၤသုအဒိၣ်ကတၢၢ်ဖဲန့ၣ်, တၢ်လီၢ်ဖဲန့ၣ်န့ၣ် ပှၤသုးဖိအိၣ်ဒီးဂၢၤကီၢ်ဂၢၤသး အိၣ်ဒီးသုးမုၢ်ဒိၣ်ခဲလၢာ်လီၤ. ဘၣ်ဆၣ်ဒီး သုအိၣ်န့ၣ်ပှၤလၢကယၤကယၤမ့ၢ်နီၤ, နာ်က့န့ၣ် လၢလဲဖီခိၣ်, လၢအဝဲန့ၣ်န့ၣ် ယကထံၣ်သုဂီၤလၢလဲဖီခိၣ်, ဒီးယကထံၣ်သုဒုးတၢ်ယၤတၢ်, ယကထံၣ်သုခါကျိခါဝါန့ၣ် တထံၣ်နီတဘျီဘၣ်. သုဂီၤန့ၣ်ဖျါထီၣ်ပူၤဘ့ၣ်ပူၤဘ့ၣ်န့ၣ် အိၣ်ဒၣ်ယၤယတီၢ်ထီၣ်လီၤ. ပှၤညီသုဂီၤလၢအဂၤန့ၣ် တဖျါထီၣ်နီတပူၤဘၣ်. အဃိသတးန့ၣ်န့ၣ် ဒ်သုမ့ၢ်သုးမုၢ်ဒိၣ်တဖုအသိးန့ၣ် ယပာ်လၤပာ်ကဖီသုလၢသုအိၣ်ဒီး တၢ်ဒိကနၣ်ခိၣ်နၢ်လၢအထးတၢ်နဲၣ်လီၤ လၢသုကဘၣ်ကဒီးတၢ်ဘံၣ်တၢ်ဘၢ လၢ social media ပူၤန့ၣ်တဂ့ၤတမ့ၢ်ဘၣ်. အဂ့ၢ် ဘၣ်ဆၣ်န့ၣ်ပှၤတနီၤနီၤဒီးသူဝဲဒၣ် တဘၣ်ဘျီးဘၣ်ဒါအဃိသတးဒီး ကဲထီၣ်တၢ်ဟးဂူာ်ဟးဂီၤတၢ်လီၤမုၢ်လီၤဖး, ကဲထီၣ်က့ၤဝဲဒၣ်တၢ်ထီအုၣ်ထီဒါလိာ်သး, ဒီးကဲထီၣ်စ့ၢ်ကီးဝဲဒၣ် တၢ်လီၤမုၢ်လီၤဖးကျဲန့ၣ်အိၣ်. နသုဒိၣ်အံၤန့ၣ် ဒ်အဝဲန့ၣ်သုးရ့ၣ်တၢ်တီခိၣ်ရိၣ်မဲဂ့ၤ သုးက့တၢ်တီခိၣ်ရိၣ်မဲမ့ၢ်ဂ့ၤန့ၣ် သုတသီၣ်တသဲဘၣ် လၢ social media ယတထံၣ်သုဂီၤနီတဂၤဘၣ်. အဃိသတးယပာ်လၤပာ်ကပီၤသု, သုအိၣ်ဒီးတၢ်ဘံၣ်တၢ်ဘၢ တသ့ဖဲအသ့လၢကၢၢ်ကီၢ်ဒီးသုနီၢ်ကစၢ်. အဃိသတးယပာ်လၤပာ်ကပီၤသုဒိၣ်မးလီၤ. တကးဒံးဘၣ်န့ၣ် တၢ်ဒုးန့ၣ် 2022 အပူၤန့ၣ် ပကွၢ်က့ၤဒီးဆှီန့ၣ် တၢ်ဒုးန့ၣ်ကဲထီၣ်ဒၣ်ထီဘိလီၤ. ဘၣ်ဆၣ်နာ်လၢ social media အပူၤန့ၣ် တဟးထီၣ်ဘၣ်, နီၣ်ဂံၢ်တထံၣ် ဒီးလၢလီၤပျံၤအဖီခိၣ်ဒီးကလဲၤ, လၢပှၤသူၣ်က့သးပှၢ်အိၣ်ဒီးကလဲၤ, ဘၣ်ဆၣ်နာ်လၢကဖျါထီၣ်လၢ တၢ်ကစီၣ်အပူၤလၢကဘၣ်ဒိက့ၤသုတၢ်ဘံၣ်တၢ်ဘၢန့ၣ် ပတထံၣ်နီတပူၤဘၣ်. အဃိသတးန့ၣ် သုမ့ၢ်သုးမုၢ်ဒိၣ်တဖုလၢ အအိၣ်ဒီးတၢ်တံာ်တၢ်ဒဲး, သုမ့ၢ်သုးမုၢ်ဒိၣ်တဖုလၢအအိၣ်ဒီးတၢ်သ့တၢ်ဘၣ်, ဒီးသုမ့ၢ်စ့ၢ်ကီးသုးမုၢ်ဒိၣ်တဖုလၢအဒိကနၣ်ခိၣ်နၢ်, ဒီးသုမ့ၢ်စ့ၢ်ကီးသုးမုၢ်ဒိၣ်တဖုလၢအဒီသဒၢအထံဖိကီၢ်ဖိ လၢလၢပှဲၤပှဲၤန့ၣ် ပတဲသ့လီၤ လၢသုလီၢ်ကဝီၤဒၣ်ဖဲအံၤမ့ၢ်နီၤ. ဒီးဆူမဲာ်ညါတထံၣ်န့ၣ် တၢ်လၢယအဲၣ်ဒိးတဲဟီန့ၣ် တနံၣ်ညါအံၤအတီၢ်ပူၤန့ၣ် တၢ်ဒုးတၢ်ယၤ ကဲထီၣ်ဒီးအဘျီတဖၣ်ဒီး ခီပညီဒိၣ်ဒိၣ်ဆံးဆံးလီၤဒီး ပဆံးဒီးပဘၣ်မၤလၢအဆံးအလီၢ်, ပဒိၣ်ဒီးပဘၣ်မၤလၢအဒိၣ်အလီၢ်. အဃိသတးန့ၣ် သုတၢ်ဖံးတၢ်မၤန့ၣ် မ့ၢ်တၢ်လၢအအိၣ်ဒီးအသိးသ့ၣ် အလၤကပီၤ, အိၣ်ဒီးတၢ်ဂံၢ်တၢ်ဘါ, အိၣ်ဒီးတၢ်လီၤပာ်ဂံၢ်ပာ်ဘါ, အိၣ်ဒီးတၢ်ပာ်လၤပာ်ကပီၤ. ဘၣ်မနုၤလဲၣ်န့ၣ် သုတမ့ၢ်ပှၤ အိၣ်ဒီးတၢ်ဖိတၢ်လံၤတၢ်ပီတၢ်လီလၢလၢပှဲၤပှဲၤဒီး ပအိၣ်ဒီးထံဒီးကီၢ်ဘၣ်, သုလီၤဂာ်တၢ်ပၢၢ်ဆၢတဖု. အဃိသတးန့ၣ်န့ၣ် ဘၣ်မနုၤစိၤပတဲဒ်န့ၣ်လဲၣ်န့ၣ် ယကွၢ်ကဒါက့ၤဃဲဃဲန့ၣ် အဝဲန့ၣ်န့ၣ် သု တၢ်ဒီတနံၣ်ညါတၢ်လဲၤခီဖျိ ဒီတနံၣ်ညါတၢ်ကွၢ်ကဒါက့ၤတၢ်န့ၣ် ဒီတနံၣ်ညါန့ၣ် ဒုၣ်ဒါန့ၣ် ပှၤသ့ၣ်ညါလီၤတံၢ်အစရီသဖီလီၤ. ဘၣ်ဆၣ်ဒီး အသံန့ၣ်ကအိၣ် 50 ဘျဲၣ် 60 ဖဲန့ၣ်လီၤ. နမ့ၢ်က့ၤကွၢ်လၢစရီဒီးသုထံၣ် သုအိၣ်ဖဲသုသ့ၣ်ညါကိးဂၤဒဲးလီၤ. ဒီးအဘၣ်ဒိန့ၣ်ကပူၤဃီၤပှၤလၢကယၤလီၤ. ဘၣ်ဆၣ်ဒီး ခီဖျိလၢသုတၢ်ဘံၣ်တၢ်ဘၢအိၣ်, သုဒိကနၣ်တၢ်ဂ့ၤ, သုတၢ်ကျဲးစၢးအိၣ်, သုတၢ်ကူၣ်သ့အိၣ်, သုတၢ်ဟ့ၣ်လီၤသးအိၣ်, သုတၢ်တိၢ်ဆါခီၣ်ဆါသးအိၣ်အဃိသတးန့ၣ်န့ၣ် တၢ်ဒုးဒီတနံၣ်ညါပကွၢ်က့ၤန့ၣ် သုတၢ်အိၣ်မူ ဒီးပပှၤကလုာ် သုသုးမုၢ်သံၣ်ဘိလၢသုတီခိၣ်ရိၣ်မဲလိာ်သုသး ဒီးသုဒိကနၣ်တၢ်အဃိသတးန့ၣ်န့ၣ် ပပှၤန့ၣ် ဘၣ်ဒိဝဲဒၣ်လၢပယီၤန့ၣ် အမ့ၣ်ပိၢ်န့ၣ်တဂၤ ဒီးခီၣ်ဒ့ဟးဂီၤတပၤ, ဒီးဆူမဲာ်ညါတထံၣ်န့ၣ် လၢအဝဲလုၢ်ထီၣ်က့ၤအသးလၢထံကီၢ်အဂီၢ် လၢလၢပှဲၤပှဲၤလၢအအိၣ်ဒီးအသိးသ့ၣ်လၤကပီၤ လၢပဟ့ၣ်အပှ့ၤအကလံၤန့ၣ် တန့ၢ်န့ၣ်အိၣ်ဝဲဒၣ်တဂၤ. အဃိသတးန့ၣ်န့ၣ် ပမ့ၢ်ထိၣ်ဂီၤန့ၣ် ပှၤ 70 80 ပှၤဘၣ်ဒိလၢကယၤ ဒီးပတၢ်န့ၣ်ဘၣ်ဒိတဂၤ ဒီးသံတဂၤ, ဒီးအတကြၢးဒီးတကြၢးဘၣ်, ဘၣ်ဆၣ်သနာ်က့န့ၣ် ပကွၢ်န့ၣ် အဖိမံယဃဲၤဒီး တၢ်ဒုးတၢ်ယၤ, အဖိမံယဃဲၤဒီး တၢ်တီခိၣ်ရိၣ်မဲ, အဖိမံယဃဲၤဒီး အဝဲန့ၣ် သုတၢ်ဖံးတၢ်မၤလီၤ. အဃိသတးန့ၣ် ဒ်သိးယၤန့ၣ် ယပီၢ်တၢ်ယသးလၢ Facebook ပှၤတၢ်မနုၤ တၢ်မၤလၢသုမၤန့ၣ် လ့ၤတက့ၤယမၤတသ့ဘၣ်, ဒီး တၢ်သူၣ်ဒိၣ်သးဒိၣ်လၢအအိၣ်သုန့ၣ် ယမၤတဘူၣ်ဘၣ်, ဒီးတၢ်လၢသုတိၢ်ဆါသးန့ၣ် ယမၤတကဲဘၣ်, ယတဲလိၤလိၤလီၤ. အဃိသတးန့ၣ် ယပာ်လုၢ်ပာ်ပှ့ၤသု ယပာ်လၤပာ်ကပီၤသု, ဒီးခါဆူမဲာ်ညါန့ၣ် လၢ 2023 ထီၣ်ဝဲန့ၣ် သုကမ့ၢ်ပှၤဖိဂ့ၤဖိဝါ, ဒီးသုကမ့ၢ်ပှၤရ့ဒိၣ်, ဒီးသုကမ့ၢ်ဝဲဒၣ် အဝဲန့ၣ်ထံကီၢ်အစုဒုၣ်စုတီၤအလၤကပီၤ, သုကမ့ၢ်ထံကီၢ်အတၢ်ဘံၣ်တၢ်ဘၢ, ဒီးသုကမ့ၢ်ထံကီၢ်အတဃိကတီၤလၢအဂ့ၤန့ၣ်မ့ၢ်ဒၣ် ယတၢ်ဆၢဂ့ၤဆၢဝါသု, ဒီးတနံၤညါအံၤန့ၣ် ပထံၣ်လိာ်ပသး လၢတၢ် အဝဲန့ၣ် တၢ်ဘူၣ်သကိးဘါသကိးတဂၤလၢတၢ်စူၢ်တၢ်နာ်ဒၣ်ဝဲတၢ်သကွံၢ်သညါလၢ 2023 အပူၤန့ၣ် သုကမ့ၢ်ပှၤလၢနၢၤဒုၣ်နၢၤဒါ ဒီးသုတၢ်ပလီၢ်သုတလီၢ်တအိၣ် ဒ်သုမၤလၢအဂ့ၤကတၢၢ်အဂ့ၤတ့ၢ်လံအသိးန့ၣ် ခါဆူမဲာ်ညါ ကဂ့ၤဒိၣ်န့ၢ်အလီၢ် ကထီဒိၣ်န့ၢ်အလီၢ် ဒီးအသိအသ့ၣ်ကဖျါဒိၣ်န့ၢ်အလီၢ်န့ၣ် အဝဲန့ၣ်မ့ၢ်စ့ၢ်ကီးတၢ်တခါလၢ ယမုၢ်လၢ်လီၤ. အဃိသတးန့ၣ်န့ၣ် ပှၤအါဒံပှၤအါဂၤတသ့ၣ်ညါသုဘၣ်. ဘၣ်ဆၣ်နာ်က့န့ၣ် ပှၤလၢအသ့ၣ်ညါသုန့ၣ်မ့ၢ်ဒၣ်သုပှၤကလုာ်, ပှၤအိၣ်လၢလီၢ်ယံၤသ့ၣ်တဖၣ်မ့ၢ်တသ့ၣ်ညါနာ်က့သုန့ၣ် သုလီၢ်ဘိသ့ၣ်တဖၣ်န့ၣ် သ့ၣ်ညါသုတၢ်ဖံးတၢ်မၤ ဒီးတၢ်အဆၢသ့ၣ်တဖၣ်လၢသုမၤအီၤလီၤ. အဃိသတးန့ၣ် ယပာ်လၤပာ်ကပီၤသု ဒ်သိးယတဲငိၢ်အသိးလီၤ. တၢ်မၤလၢသုမၤသ့ၣ်တဖၣ်န့ၣ် ယမၤတဘူးဘၣ်. ဒီးတၢ်သ့တၢ်ဘၣ်လၢအိၣ်ဒီးသုသ့ၣ်တဖၣ်န့ၣ် ယမၤတသ့ဘၣ်. ဒီးအဝဲန့ၣ်ယၤန့ၣ်အိၣ်ဒၣ်သ့ကွဲးသ့ဖးလီၤ. လၢကသ့တၢ်ဒုးတၢ်ယၤ ကသ့တၢ်တီခိၣ်ရိၣ်မဲဒ်သိးသုမၤန့ၣ် ယမၤတသ့ဘၣ်. အဝဲန့ၣ်တၢ်တခါလၢယအဲၣ်ဒိးဟ့ၣ်ဂံၢ်ဘါသု, တဘၣ်ဆိကမိၣ်လၢယၤယဖးလံာ်တဘၣ်ဒီး ယဒုးခီလီတၢ်တဂ့ၤန့ၣ် ဆိကမိၣ်တဂ့ၤ. သုအိၣ်ဒီးသုမ့ၢ်ပှၤလၢအရ့ဒိၣ်, သုမ့ၢ်ပှၤလၢအကဘၣ်ကၢၤဂၤထံကီၢ်, သုမ့ၢ်ပှၤလၢတဖုလၢအဟံးဃာ်ဝဲဒၣ်စိၤ, သုမ့ၢ်ပှၤတဖုလၢအဒီသဒၢဒၣ်သုပှၤကလုာ် လၢတၢ်သုတဆီၣ်တံၢ်မၤနၢၤအီၤ ဒီးတၢ်သုတဆီၣ်ဘံစံးဘၢအီၤတဂ့ၤအဂီၢ်, တၢ်ဖဲအံၤန့ၣ် တနံၣ်ခံနံၣ်န့ၣ် ပမ့ၢ်ကွၢ်ထံန့ၣ် ဒုၣ်ဒါန့ၣ် ဘျါဖးအါညါမ့ၢ်နီၤ. နာ်က့န့ၣ် သုပှၤန့ၣ် တနံၣ်အါတက့ၢ်ဘၣ်ဒိတဂၤ ဒ်န့ၣ်စ့ၢ်မ့ၢ် ဒီးအါတက့ၢ်တ ဆိကွံာ်အသးတဂၤ တၢ်လၢပအဲၣ်ဒိးတဲဟီန့ၣ် ပကပာ်ကဖၢလၢ ယပာ်ကဖၢလၢယသးလၢသုဃိ, ခီဖျိလၢသုအိၣ်ဒံးအဃိသတးန့ၣ် ပဟဲတုၤတၢ်လီၢ်ဖဲအံၤဘူး, ဒီးထံဖိကီၢ်ဖိန့ၣ်မၤအီၣ်တၢ်ဘူး, ခီဖျိလၢတၢ်ဘံၣ်တၢ်ဘၢအိၣ်အဃိသတးန့ၣ် ထံဖိကီၢ်ဖိသ့ၣ်တဖၣ်မၤအီၣ်တၢ်ဘူး, ဒီးအဃိသတးန့ၣ် ပပာ်ကဖၢလၢပသးလၢသုဃိလီၤ. အဃိသတးန့ၣ်န့ၣ် တဂၤလၢတၢ်စူၢ်တၢ်နာ် ဒိၣ်ဆံးပြံသွါ ဒီးထံဖိကီၢ်ဖိစ့ၢ်ကီးလၢအအိၣ်ဖဲသ့ၣ်တဖၣ်န့ၣ် တၢ်သ့တၢ်ဘၣ်လၢအအိၣ်ဒီးန့ၣ် မၤစၢၤသုလၢအဂ့ၤကတၢၢ် ဒီးသုနာ်သုမၤစၢၤလၢအဂ့ၤကတၢၢ်, ဒီးတကးဒံးဘၣ်သုမၤစၢၤလိာ်သးယၤခီယၤခီဒီးမ့ၢ်တၢ်တခါလၢအဂ့ၤဒိၣ်မး, ထံဖိကီၢ်ဖိမ့ၢ်အီၣ်ဘၣ်တၢ်ဒီး သုအီၣ်ဘၣ်တၢ်လီၤ. ဒီးသုအိၣ်အဃိသတးန့ၣ် ထံဖိကီၢ်ဖိအိၣ်ဝဲဒၣ်သ့လီၤ. တၢ်လၢပကဲထီၣ်ပှၤကညီန့ၣ် ပဘၣ်မၤစၢၤလိာ်ပသးယၤခီယၤခီ, ဒီးပကဘၣ်တဲသကိးတၢ်ယၤခီယၤခီ, ဒီးပကဘၣ်လဲၤသကိးဆူမဲာ်ညါ လၢတၢ်သးတဖျၢၣ်ဃီန့ၣ်မ့ၢ်ဒၣ်ယတၢ်မုၢ်လၢ်, လၢနံၣ်သီလါသီအံၤ သုကမ့ၢ်ပှၤလၢအနၢၤဒုၣ်နၢၤဒါ သုးမုၢ်ဒိၣ်တဖုလၢအိၣ်ဒီးအသိသ့ၣ်လၤကပီၤ အိၣ်ဒီးအတၢ်ဘံၣ်တၢ်ဘၢ, ဒီးကမ့ၢ်ပှၤလၢခံတစိၤအစုဟံးခီၣ်တဃာ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢမုၢ်လၢ်လီၤ. တၢ်ဘျုး.